ခါခဲအံၤဘၣ်လၢအဝဲ ယကလဲၤလီၤလၢမဲၢ်ဆီးနီၤ, ဒီးတၢ်မဲာ်ညါန့ၣ် ပှၤဖီအဝဲလၢာ်ဒီးလံ, ပှၤမၤပိာ်ဖးလၢာ်ဒီးလံ, တၢ်အဃိသတးန့ၣ် ဘၣ်ဆ့ၣ်နီၤအိၣ်ခိးဝဲဒၣ်ကဲအံၤ လၢကါပူၤ ဒီးဖဲဆ့ၣ်နီၤအိၣ်ခိးတၢ်ခါဒီး အဝဲ မဟါနီၤ ပှၤလၢအဆှၢဃီၤစ့ ပသရၣ်ဒိၣ်ဟဲလၢာ်နီၤ အဝဲဒၣ်အိၣ်ဝဲဒၣ်လၢ Saint Thomas Anglican Church နီၤ လၢကီၢ်အီစထြ့လယါ, အဝဲဒၣ်ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 230,000 မၢ ဃိးပီၢ်ပှဲၤဘၣ်လၢဝံသးစူၤနီၤ ယတိၢ်တန့ၢ်တဝၢ်ဘၣ်, ဃိးပီၢ်ဘျဲၣ်နီၤ, အဝဲဒၣ်ဆှၢဃီၤဝဲဒၣ်န့ၣ်ဒီး အဝဲဒၣ်မၢလီၤဃာ်ယၤလၢ မၢမၤစၢၤ ပှၤဖှီၣ်ပှၤယာ်အဒၢး အဝံသးစူၤ, မၤစၢၤပှၤကဘှီထီၣ်န့ၢ်ပှၤဖှီၣ်ပှၤနးအဒၢးနီၤ, လၢညါန့ၣ် ပတဲသကိးလိာ်သးဒီးသရၣ်ဒိၣ်ဟဲလၢာ်န့ၣ်လၢ ပဆိကမိၣ်သးလၢပကလဲၤမၤစၢၤနီၢ်ခုၣ်အဒၢး, ဒၢးတဖျၢၣ်ဃီလၢအူအီၣ်ဖဲအဝဲသဝီတဘျုးယိၤန့ၣ်, ဘၣ်ဆၣ်ဒီးလၢခံန့ၣ် အဝဲဒၣ်ယိၤတဂၤလၢအဟးမၤစၢၤတၢ်ဆူၣ်ဆူၣ်တမးနီၤ ကဲကသံၣ်သရၣ်တဂၤန့ၣ်ဒီး အဝဲ post လီၤဝဲဒၣ်လၢ Facebook ဘျီန့ၣ်ဒီး ပှၤအၢၣ်လီၤဝဲဒၣ်လၢပှၤကမၤစၢၤဒၢးတဖျၢၣ်န့ၣ်လံ. အဃိသတးန့ၣ် ယသရၣ်ဒိၣ်ဟဲလၢာ်ဃီဆှၢဃီၤတလၢာ်ဃီစ့လံဒီး ယတဲကျၢၤကဒါက့ၤအီၤန့ၣ် ယတဲဝဲလၢသရၣ် မ့မ့ၢ်ကန့ၣ် နမၤကဒါကအံၤသ့ယၤ ပှၤသဝီလၢမဲၢ်လးမူခံလၢညါ ပှၤမုၣ်ပှၢ်တပံၤဘၣ်အိၣ်တဂၤနီၤ ဒီးအဖိန့ၣ် ဖဲယလဲၤနီၤန့ၢ်အီၤဘုသးန့ၣ် အဝဲတဲဝဲဒၣ်လၢသးတလိၣ်ဘၣ်ဘုသးနီတဘျီဘၣ် ဒၢးတဖျၢၣ်န့ၣ် တၢ်တဖျၢၣ်နာ်က့န့ၣ် ပသဝီခိၣ်နၢ်လၢပကိးလၢ နၢယိ อบต. ဖဲန့ၣ်မးနီၤ တိာ်ပာ်ဝဲဒၣ်လၢကဘှီထီၣ်န့ၢ်က့ၤဟံၣ်လၢအသီက့လီၤ. အဃိသတးဒီး အဝဲတဲယၤက့ လိၣ်ဘၣ်စ့က့ တဲဝဲဒၣ်မ့ၢ်သ့ဒီးဃုစၢၤက့ ဒီးန့ၣ်ဘျီဒီး ယတဲကျၢၤက့ၤဝဲသရၣ်ဒိၣ်ဟဲလၢာ်, ယတဲကျၢၤက့ၤသရၣ်ဒိၣ်ဟဲလၢာ်ဘျီဒီး အဝဲဒၣ်န့ၣ် အနၢ်လိၤဒီးက့ အဝဲဒၣ်အၢၣ်လီၤယၤမုၢ်ကဆူ တဲဝဲဒၣ်ဘၣ်နီတမံၤဘၣ် မၤဃီ, မ့မ့ၢ်လၢတၢ်ဖံးစၢၤမၤစၢၤ ပှၤကူပှၤကညီပှၤဖှီၣ်ပှၤနးန့ၣ် မၤကၢ်ဃီ, အဃိသတးဒီးစ့ 150,000 န့ၣ်ဒီး ယပာ်ဃာ်ဝဲဒၣ်လၢ ပှၤဟံၣ်လၢမဲၢ်လးမူခံတဖျၢၣ်န့ၣ်အဂီၢ် လၢအဒၢးန့ၣ်ကလီၤပှီၢ်လီၤ တၢ်တပံၤဘၣ်ဒီဖိမိၢ်ခံဂၤန့ၣ်, အဃိသတးဒီး ပဆိကမိၣ်သးလၢစ့ 150,000 န့ၣ် ပကပာ်ဃာ်ဝံၤဘျီန့ၣ်ဒီး ကလဲၤတ့ထီၣ်န့ၢ်အီၤဒၢးဖဲန့ၣ်န့ၣ် ယတဲသကိးတၢ်ဒီးယ နၢယိ อบต. ဝံၤလံ အဝဲဒၣ်သူၣ်ခုသးခုဒိၣ်မး လၢကလဲၤမၤစၢၤကလဲၤဘှီန့ၢ်ဘၣ်ပှၤဟံၣ်တဖျၢၣ်န့ၣ်, ဘၣ်မနုၤဃိသတးလဲၣ် တဲဝဲဒၣ်ကတုၤဃီၤလၢတၢ်စူၤခါလီၤ. အဃိန့ၣ်ဒီး ဘၣ်ကရီတ့ထီၣ်န့ၢ်အဒၢးန့ၣ်လီၤ. အဝဲန့ၣ်တၢ်တခါ 150,000, ဒီးအဝဲဒၣ်ဆူမဲာ်ညါ 5,000 ဒီးန့ၣ် သရၣ်ဒိၣ်ဟဲလၢာ်မၢလီၤဃာ်ယၤလၢတဲဝဲ မၢလဲၤဟ့ၣ်မၤစၢၤချိၣ်နီၣ်ဘှဲၣ် တဂၤဃီလၢ ယလဲၤဟ့ၣ်လီၤအဘုသးလၢညါလၢ ဖဲနူၤဘိသူမှဲနံၤန့ၣ် လၢအအိၣ်ဖဲသဝီမဲၢ်လးအါခံန့ၣ် တၢ်တဂၤန့ၣ် သရၣ်ဒိၣ်ဟဲလၢာ်ထံၣ်ဝဲဒၣ်ဒီးသးကညီၤဝဲဒၣ်, အဃိသတးဒီးတဲဝဲဒၣ်လၢမၢလဲၤဟ့ၣ်လီၤကဒီး 5,000 န့ၣ် လၢချိၣ်နီၣ်ဘှဲၣ်, အဃိသတးဒီးခဲခါအံၤန့ၣ် ယဆိကမိၣ်သးအံၤလီၤ ယလဲၤလီၤတုၤမဲၢ်ဆီးဘျီဒီး ယကလဲၤထုးထီၣ်ကျိၣ်ထုးထီၣ်စ့ဘျီဒီး ယကလဲၤဟ့ၣ်လီၤစ့လီၤ. ယကလဲၤဟ့ၣ်လီၤ ဒီးဃုာ်ဒီးကလဲၤဟ့ၣ်လီၤ မၤစၢၤကဒီးပှၤဒၢးအူအီၣ်လၢမဲၢ်လးအါခံတဖျၢၣ်ဒီးက့, တၢ်တဖျၢၣ်န့ၣ်ဒီး အတၢ်အီၣ်တၢ်အီတအိၣ်လၢၤက့ဘၣ် အူအီၣ်ကျးတ့ၢ်က့လီၤ. အဃိသတးဒီးဆိကမိၣ်သးဒီး ဖဲလဲၤဟ့ၣ်လီၤချိၣ်နီၣ်ဘှဲၣ်အစ့ခါန့ၣ်ဒီး ကလဲၤမၤစၢၤစ့ၢ်ကီးဒီးပှၤလၢမဲၢ်လးအါခံအဒၢးအူအီၣ်တဖျၢၣ်န့ၣ် လၢဘုသး ခဲလၢာ်န့ၣ် လီၤလၢဝဲဒၣ် 25,000 ပှဲၤကဒီးတခါ, အဃိသတးဒီးန့ၣ်ဒီး တနံၤညါဒီး ပကတဲတ့ၢ်မးလၢ ကစၢ်ယွၤအဘျုးလီၤ. လၢပသရၣ်ဒိၣ်ဟဲလၢာ် ဆှၢဃီၤဝဲဒၣ်စ့ 230,000 ဘျဲၣ် 38,000 ဘျဲၣ် ဒီး 200,000 န့ၣ် ကဲဝဲဒၣ်လၢသူၣ်ထီၣ်န့ၢ်ပှၤဖှီၣ်ပှၤနးအဒၢးတဖျၢၣ် 150,000, ဒီးအဝဲ 5,000 န့ၣ် ဟ့ၣ်လီၤချိၣ်နီၣ်ဘှဲၣ်, ဒီးဝံၤဘျီန့ၣ် အိၣ်တ့ၢ်က့ၤဝဲဒၣ် 38,000 ဘျဲၣ်န့ၣ်ဒီး အဝဲဒၣ်ဟ့ၣ်လီၤယၤ, သရၣ်ဒိၣ်ဟဲလၢာ်ဟ့ၣ်လီၤယၤလၢတဲဝဲဒၣ် တၢ်ဟးထီၣ်ဟးလီၤအဂီၢ် သိးပှ့ၤချါပှ့ၤန့ၣ်လီၤ. အဃိသတးဒီးအဝဲဒီး ပစံးဘျုးဘၣ်ပသရၣ်ဒိၣ်ဟဲလၢာ်ဒိၣ်မး, အဝဲဒၣ်ဆှၢဃီၤစ့န့ၣ် အပှဲၤဘျီလံလဲၣ် ယတိၢ်တန့ၢ်လၢၤဘၣ် အဘျီအါတလၢ, အဃိသတးန့ၣ်ဒီး ပဘၣ်စံးဘျုးဘၣ်အီၤဖးဒိၣ်ညါ, အဝဲဒၣ်န့ၣ် တလိၣ်ကွဲ Facebook ဘၣ်, ဘၣ်ဆၣ်န့ၣ်ကဒီး အဝဲဒၣ်ယဆိကမိၣ်သးကကွၢ်ယၤလၢ YouTube သ့ၣ်သ့ၣ်ဧါမ့ၢ်နီၤ, ကကွၢ်ယၤဝံၤဘျီဒီး ခီဖျိလၢထံၣ်ဝဲဒၣ်အဃိသတးဒီး ဆဲးကျိးယၤလၢ phone number လိၤလိၤ, အဃိသတးဒီး စံးဘျုးစံးဖှိၣ်ဘၣ်ဒိၣ်မး, ဒီးတနံၤညါအံၤ တၢ်ရဲၣ်တၢ်ကျဲၤန့ၣ်အိၣ်ဝဲဒၣ်ဒ်န့ၣ်လီၤ. ဒ်သိးဒီးယပာ်ဖျါအသိးလီၤ. တၢ်ဘျုးလီၤ.